Hello ဆိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီတနံၤညါအံၤ လၢအမ့ၢ်ဝဲဒၣ် September 25 သီ 2025 လၢယအိၣ်ဟါလီၤခီ တၢ်ကစီၣ်အတၢတဘိန့ၣ်လီၤ. ကတဲတၢ်ကစီၣ်တဘိအံၤ ကတဲဘၣ်ဃးလၢ ပီၣ်လဲၣ် Mediterranean တၢ်အိၣ်သးလၢအံၣ်စရ့လး တၢ်အိၣ်သးလၢ Gaza တၢ်အိၣ်သးလၢ Europe ထံကီၢ်လၢအမ့ၢ်ဝဲဒၣ် Italy ဒီး Spain တၢ်ဘၣ်ဂ့ၤဝဲလၢအံၣ်စရ့လးဒီးအဝဲသ့ၣ်အဘၢၣ်စၢၤန့ၣ်လီၤ. တနံၤညါအံၤတၢ်ကစီၣ်ပာ်ဖျါဝဲဒၣ်ကဲအံၤမ့ၢ်နီၤ GSF တၢ်လၢ GSF န့ၣ် မ့ၢ်ဝဲဒၣ်တၢ်ကရၢကရိတဖုလၢအဝဲတ့ထီၣ်အသး န့ၢ်ဒၣ်ခံလါဘျဲၣ်ဘျဲၣ်ဒံးလီၤ. အသီလီၤ. ဒီးတၢ်ကရၢကရိတဖုန့ၣ် မ့ၢ်တၢ်ကရၢကရိမနုၤလဲၣ် ပကတဲန့ၣ်လီၤသး ဒီး ကီၢ် 44 ဘ့ၣ် 45 ဘ့ၣ်လၢအဝဲသ့ၣ်ကဲဝဲဒၣ် member လၢအ register သး လၢအဝဲပာ်ဖှိၣ်မၤသကိးတၢ်ဒီး GSF ဒီးအဝဲသ့ၣ်တၢ်ဖံးတၢ်မၤန့ၣ် ဂုာ်ကျဲးစၢးဝဲဒၣ်ဒ်သိးကလဲၤမၤစၢၤဝဲဒၣ်ပှၤ Gaza ဖိ Palestine အိၣ်လၢ Gaza လၢဘၣ်ကွၢ်ဆၢၣ်မဲာ်ဝဲဒၣ်ခဲအံၤ တကသံကသီ တၢ်အီၣ်တၢ်အီ တၢ်မနုၤတၢ်မတၤမနီၤ ဒီးအဝဲသ့ၣ်န့ၣ် ပညိၣ်ဝဲဒၣ်လီၤလီၤလိၤလိၤလၢအဝဲသ့ၣ်န့ၣ် ကလ့ၣ်လိာ်ဝဲဒၣ်လၢ ထံကျဲတခီပၤမနီၤ ကလ့ၣ်လိာ်ထံကျဲတခီပၤ ဒီးအဝဲသ့ၣ်လဲၤန့ၣ် အါတက့ၢ်တၢ်ပညိၣ်န့ၣ် ကလဲၤစဲးဝဲဒၣ်ဆူ Tunisia မနီၤ Tunisia ညီနုၢ်လၢအဝဲသ့ၣ်လဲၤကျဲဝဲဒၣ်ဖဲန့ၣ် သနာ်က့န့ၣ် တဲဝဲဒၣ်တၢ်ကစီၣ်ပာ်ဖျါဝဲဒၣ်ကဲအံၤ တနွံညါအံၤန့ၣ် ဒီတနွံစးထီၣ်လၢမုၢ်ဟါထီၣ်တုၤဃီၤဝဲဒၣ်လၢတနံၤညါအံၤ ချံကဘီလၢ GSF လဲၤဝဲဒၣ်သ့ၣ်တဖၣ်န့ၣ် ဘၣ်တၢ် attack အီၤ ဘၣ်တၢ်ခးအီၤလၢ drone ဘၣ်တၢ်လၢခးလၢ drone န့ၣ် တၢ်အုၣ်သးတအိၣ်လီၤတံၢ်လီၤဆဲးဘၣ်လၢအမ့ၢ်ဝဲဒၣ်အံၣ်စရ့လး drone န့ၣ်လီၤ. တၢ်အုၣ်သးတအိၣ်ဘၣ်နီၤ သနာ်က့န့ၣ် GSF သ့ၣ်တဖၣ်န့ၣ် တဲဝဲဒၣ်လၢ ကဘၣ်မ့ၢ်ဝဲဒၣ်အံၣ်စရ့လးန့ၣ်လီၤ. ပှၤဂၤဒုးတအိၣ်ဘၣ် Houthi ဒုးတမ့ၢ်ဘၣ် အဝဲသ့ၣ်တဲဝဲဒၣ်အံၤန့ၣ် ဘၣ်မနုၤတၢ်အဝဲကလဲၤမၤစၢၤ Palestine ဒုး Houthi ဒုးတခးဘၣ်န့ၣ်လီၤတံၢ်လံ ဒီး ပှၤလၢကခးအီၤန့ၣ် အဝဲသ့ၣ်အီၤဒုးန့ၣ် ပတဲတ့ၢ်မးလၢခးမၤဆိပာ်စၢၤဝဲဒၣ်တယာ်ဝဲဒၣ်န့ၣ် ကဘၣ်မ့ၢ်ဝဲဒၣ်အံၣ်စရ့လးလီၤ. မ့ၢ်ပှၤဂၤဒုးတအိၣ်ဘၣ် သနာ်က့မ့ၢ်ဒၣ်အံၣ်စရ့လးလီၤဒီး ကတဲဝဲဒ်န့ၣ်ဟီဒီး တၢ်အုၣ်သးတအိၣ်စ့ၢ်ကီးဘၣ်. အဝဲတခါနီၤ ကဲထီၣ်သးဝဲဒၣ် ဒီတနွံမ့ၢ်တဲန့ၣ် စးထီၣ်လၢမုၢ်ဟါထီၣ်လံလၢအဝဲသ့ၣ်ချံလဲၤတၢ်န့ၣ် ဘၣ်တၢ်ဟဲခးအီၤလၢ drone ဘၣ်တၢ်ဟဲမၤတံာ်တာ်အီၤလၢ drone န့ၣ်လီၤ. ဒီးခဲခဲအံၤ ပကဝဲနုာ်လီၤကွၢ်ဝဲဒၣ်တစဲးဖိလၢပကဒုးသ့ၣ်ညါလိာ်သးမၤနၢ်ပၢၢ်လိာ်ပသး ဘၣ်ဃးလၢ GSF န့ၣ်လီၤ. ညီနုၢ်န့ၣ် ယကွၢ်ဝဲဒၣ် information န့ၣ်လၢ Wikipedia မ့ၢ်နီၤ Wikipedia လီၤ. ပှၤတနီၤတဲဝဲဒၣ် နလဲၤကွၢ် Wikipedia န့ၣ် တမ့ၢ်တၢ်လၢအလီၤတံၢ်လီၤဆဲးဘၣ်. ယဲယဆၢသၢအီၤ Wikipedia လီၤ. ပမ့ၢ်က့ၤကွၢ်ဝဲဒၣ်တၢ်စံၣ်စိၤလၢအပူၤကွံာ် record information န့ၣ် အါတက့ၢ်ယဆၢသၢအီၤဝဲဒၣ် Wikipedia မ့ၢ်နီၤ AI ဒုးယသူ သနာ်က့ယသူအါဝဲဒၣ်လၢ Wikipedia လီၤ. Wikipedia ဒုးမ့ၢ်ပှၤ edit ဝဲဒၣ်သ့ ပှၤဆီတလဲဝဲဒၣ်သ့ website ဖဲလဲၣ်တခါလဲၣ်န့ၣ် ပှၤ edit သ့ ပှၤဆီတလဲသ့လီၤ. ဒီးတၢ်ဂ့ၢ်တၢ်ကျိၤဟီဒ်န့ၣ် ယ trust အီၤ ပှၤကညီတနီၤဒုးတ trust ဘၣ်တသ့ၣ်ညါဘၣ်မ့ၢ်နီၤ. ဘၣ်မနုၤဃိလဲၣ် တၢ် Wikipedia မး အမ့ၢ်တလၢတပှဲၤအီၤလၢနလဲၤဃုလၢအဂၤတဘၣ်လၢၤဘၣ်. မုၢ်မဆါတနံၤညါ AI သ့ၣ်တဖၣ်န့ၣ်က့န့ၣ် အဝဲဟံးဝဲဒၣ်တၢ်ဂ့ၢ်တၢ်ကျိၤဒီးလဲၤဟံးဝဲဒၣ်လၢ တၢ်ပူၤကွံာ်နံၣ် 1000 2000 န့ၣ် ဖဲလဲၣ်ဖဲလဲၣ်ဖဲလဲၣ်လၢတၢ်ဒုးဟီၣ်ခိၣ်တၢ်ဒုးတဘျီခံဘျီမနုၤမတၤဂ့ၢ်ကျိၤန့ၣ် နလဲၤဝဲနုာ်လၢ Wikipedia န့ၣ် အိၣ်ခဲလၢာ်လီၤ. ပှၤလၢအဃုသ့ၣ်ညါဒၣ်မ့ၢ်မုာ်ဖးလံာ်မ့ၢ်မုာ်မ့ၢ်နီၤ. ဒီးအဝဲအံၤ တဲဝဲဒၣ်ကလဲၣ် ကဲ ဖဲဖဲနကထံၣ်ဝဲဒၣ်လၢ Global Sumud Flotilla GSF ယဖျါယဲသ့ၣ်ညါခိၣ် ယကမၤဒိၣ်လံကဲ ကဲနီၤ အဝဲအံၤ GSF နီၤ GSF န့ၣ် တ့ထီၣ်အသးအိၣ်ဝဲဒၣ်ဆံးယံာ်လံလဲၣ် Global Sumud Flotilla အနီၢ်ကီၢ်န့ၣ် အကဲဝဲဒၣ် တၢ်လၢ Sumud Flotilla န့ၣ် အကဲဝဲဒၣ် Arab အကျိာ်မ့ၢ်နီၤ Arab အကျိာ် ဒီးအဝဲတ့ထီၣ်သးန့ၣ်တယံာ်ဒံးဘၣ် ဖဲ July 25 သီ sorry ဖဲလါ July အပူၤန့ၣ်လီၤ. တနံၣ်ညါလီၤမ့ၢ်နီၤ အဃိန့ၣ် ပူၤကွံာ်ဝဲဒၣ်ခံလါ ago နီၤ 2 months ago ဖဲန့ၣ်လီၤ. ဘၣ်တၢ်ထံၣ်န့ၢ်အီၤလၢ Freedom Florida Coalition Global Movement of Gaza နီၤ ပှၤတဖုပှၤတကရၢအံၤထံၣ်န့ၢ်ဝဲဒၣ် ဒီးတ့ထီၣ်ဝဲဒၣ် တၢ်ကရၢကရိတဖုအံၤ ဒီးဟူးဂဲၤဝဲဒၣ်ဘၣ်ဃးလၢထံလီၢ်ကီၢ်ပူၤ ပှၤတဝၢပူၤတၢ်ဒုးတၢ်ယၤ humanitarian coalition တၢ်ဟူးတၢ်ဂဲၤသ့ၣ်တဖၣ်မ့ၢ်နီၤ တၢ်ဒီသဒၢကမျၢၢ် တၢ်ဒီသဒၢထံဖိကီၢ်ဖိ ဘၣ်ဃးလၢမ့ၢ်တၢ်ဆီၣ်သနံး တၢ်အီၣ်တၢ်အီတအိၣ် တၢ်မနုၤမတၤသ့ၣ်တဖၣ်မ့ၢ်နီၤ ပမ့ၢ်တဲလၢ humanitarian တၢ်ဒီသဒၢဝဲဒၣ်ပှၤဟီၣ်ခိၣ်ဖိကမျၢၢ်ဖိသ့ၣ်တဖၣ်န့ၣ်လီၤ. ဒီးဖဲဖဲန့ၣ် အတၢ် purpose န့ၣ်နီၤ က break down ဝဲဒၣ် Gaza blockade စံးဒၣ်န့ၣ် လၢ Gaza တၢ်တြီဝဲဒၣ်တၢ်မၤစၢၤအကျဲ တၢ်တြီဝဲဒၣ်တၢ်အီၣ်အကျဲ တၢ်တြီဝဲဒၣ် မနုၤလဲၣ် ကသံၣ်အကျဲ ကယဲၢ်မ့ၢ်လၢတၢ်တြီဝဲဒၣ်လၢတၢ်မၤစၢၤသုတလဲၤတုၤဝဲဒၣ်လၢ တၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် က ဂုာ်ကျဲးစၢးဝဲနုာ်ဝဲဒၣ်ဒ်သိးလၢကလဲၤ delivery ဝဲဒၣ် ကလဲၤမၤစၢၤဝဲဒၣ် humanitarian aid သ့ၣ်တဖၣ်န့ၣ် လၢအနီၢ်ကစၢ်ဒၣ်ဝဲန့ၣ်လီၤ. ဒီးအဝဲမၤဝဲဒၣ်အမူဒါတၢ်လီၢ်ဟီၣ်ကဝီၤန့ၣ် Gaza Strip အတၢ်ပညိၣ်န့ၣ်လိၤလိၤဝဲဒၣ်ဆူ Gaza Strip, Gaza Strip န့ၣ်အိၣ်ဝဲဒၣ်လၢပီၣ်လဲၣ် Mediterranean region ဖဲန့ၣ် ဟီၣ်ကဝီၤလၢမ့ၢ်ဝဲဒၣ်ပီၣ်လဲၣ် Mediterranean region န့ၣ်လီၤ. ဒီးက့ၤကွၢ်ဒီးဖဲဖဲအံၤ ကဲနီၤ member နီၤ အတ့ထီၣ်သးခံလါဒံးလီၤ တယံာ်ဒံးဘၣ် အ member အိၣ်ဝဲဒၣ် 1500 register participate from all over 44 country ထံကီၢ်ခဲအံၤန့ၣ် 44 ဘ့ၣ် လၢအပၣ်ဃုာ်ဂီၢ်ဃုာ်ဝဲဒၣ် ဒီး register သးလၢအကဲဃုာ်ဝဲဒၣ် member လၢပာ်ဖှိၣ်မၤသကိးဝဲဒၣ်ဒီး GSF န့ၣ် အိၣ်ဝဲဒၣ်တကထိ sorry 15000 ဂၤလံန့ၣ်လီၤ. က့ၤကွၢ်ကဒီးလၢ ဟီၣ်ခိၣ်ဂီၤတစဲးဖိ ကဲ အဝဲအံၤ world map နီၤ ဟီၣ်ခိၣ်လၢပအိၣ် အလါဆူၣ်န့ၣ် participate လံ ကဲထီၣ်လံ official list စံးတၢ်န့ၣ်ဒီး အလါလါတရၢန့ၣ် ကဲဝဲဒၣ်ပှၤလၢ ထံကီၢ်လၢအလါလါပ့ၢ်တၢ်တရၢန့ၣ် ကဲဝဲဒၣ်ထံကီၢ်လၢ တခါဃီတဲမ့ၢ်က 44 ဘ့ၣ် ပတၢ်ဖီလာ်မ့ၢ်ကန့ၣ်မ့ၢ်နီၤ အအိၣ်ဝဲဒၣ်လၢစရီပူၤလံလၢ member အကျါလံ မၤစၢၤလံ ပၣ်ဃုာ်ဂီၢ်ဃုာ်လံ အ green လၢအစၢ်တခါ အလါလၢအစၢ်တခါန့ၣ် နမ့ၢ်က့ၤကွၢ်လၢဟီၣ်ခိၣ်န့ၣ် Canada ပၣ်စ့ၢ်ကီးမ့ၢ်နီၤ ဒီးလၢ Latin America လၢနလဲၤကွၢ်အိၣ်ဝဲဒၣ်တနီၤဖဲန့ၣ် Africa ဖဲအံၤ Middle East အိၣ်တနီၤ Europe နီၤ ဒီးလၢ Asia တနီၤ နမ့ၢ်က့ၤထံၣ်ဝဲဒၣ်မ့ၢ်နီၤ ဒီး မ့ၢ်ကွၢ်ဖဲန့ၣ် Australia ပၣ်ဃုာ်လံနီၤ Australia ပၣ်ဃုာ်လံ New Zealand တခါအံၤတဖျါရှဲရှဲဘၣ် မ့ၢ်ပၣ်လဲၤတပၣ်ဒဲးသ့ၣ်ညါဘၣ်နီၤ anyway တၢ်တခါအံၤတလဲၤဃုဘၣ်ကိးဘ့ၣ်ဒဲးဘၣ်မ့ၢ်နီၤ ဒ်လဲၣ်ဂ့ၤဒီး နမ့ၢ်ထံၣ်ဝဲဒၣ်လၢအလါန့ၣ် အလါစၢ်ဟီဒုန့ၣ် တယံာ်ဘၣ်န့ၣ် ကကဲစ့ၢ်ကီးလီၤ ခီမ့ၢ်လၢခဲခဲန့ၣ် ပၣ်ဃုာ်ဂီၢ်ဃုာ်ဝဲဒၣ်လံ သနာ်က့တအိၣ်ဝဲဒၣ်လၢ official list အပူၤဒံးဘၣ် အမံၤတၢ်တဆဲးလီၤသးဒံးဘၣ် သနာ်က့ အဝဲသ့ၣ်စးထီၣ်ပာ်ဖှိၣ်မၤသကိးတၢ်ကယီကယီလံ ဒီးမ့မ့ၢ်လၢထံကီၢ်လၢအဘီသ့ၣ်တဖၣ်အီၤဒုန့ၣ် ကဲဝဲဒၣ်ထံကီၢ်လၢ has yet joined the federal but show the interest to join နီၤ ဖျါသးအဘီဘီတခါန့ၣ် ဖျါသးဒ်သိးလၢ interest နီၤ ဘၣ်သ့ၣ်သ့ၣ်ယကနုာ်ယံၤဆူမဲာ်ညါ နီၤ ပၣ်ဃုာ်ဒုတပၣ်ဃုာ်ဒံးဘၣ် နာ်က့ ဘၣ်သ့ၣ်သ့ၣ်ယကပၣ်ဃုာ်လၢဆူမဲာ်ညါန့ၣ်လီၤ. မ့မ့ၢ်လၢအဂီၤဒ်န့ၣ် ထံကီၢ်လၢ အဝဲဒၣ်ထံကီၢ်လၢ that was supposed to participate but နီၤ အဝဲဒၣ် ultimately did not တလီၤတံၢ်တလီၤဆဲးဒံးဘၣ်မ့ၢ်နီၤ ကြၢးပၣ်ဃုာ်ဂီၢ်ဃုာ်ဘၣ်ဆၣ်သနာ်က့ဒီး တပၣ်ဒံးဘၣ် အဲၣ်ဒိးတဲဝဲကဲန့ၣ် အဝဲအံၤလၢပကိးဝဲဒၣ် Global Sumud Flotilla နီၤ ဒီးပမ့ၢ်က့ၤကွၢ်လၢပှၤတကရၢအံၤတ့ထီၣ်အသးဟီဒုဒီး မ့ၢ်အထီဒါမနုၤလီၤ. ပမ့ၢ်က့ၤကွၢ်ဒုဒီး အထီဒါ တၢ်တအိၣ်နီတမံၤဘၣ်. ဘၣ်ဆၣ်န့ၣ်ထီဒါတၢ်တခါ ထီဒါမတၤလဲၣ် ပကတဲသးကမ့ၢ်နီၤ ပမ့ၢ်က့ၤကွၢ်လၢတၢ်ဖံးတၢ်မၤဒီးတၢ်ပညိၣ်သ့ၣ်တဖၣ်န့ၣ်ဒီး လၢကမၤအၢမၤသီကမၤဆါတၢ်ဒုတအိၣ်ဘၣ်. ပကွၢ်ဝဲဒၣ်လၢဒ်သိးလၢ humanitarian တၢ်ကွၢ်မ့ၢ်နီၤ မ့ၢ်ပှၤအါဂၤကွၢ်ကဲလဲၣ်ဒုဒီး ကွၢ်လၢသုကကွၢ်က့ၤလီၤ. ဒီးခဲအံၤယကက့ၤကဒါက့ၤလၢ video ဒီးပကတဲန့ၢ်လိာ်သးမ့ၢ်နီၤ. ကဲ ဖဲအံၤ တဲဝဲဒၣ်ဒ်နီၤ တဲဝဲဒၣ်ဒ်အံၤနီၤ, ခီဖျိသးလၢတၢ်ကဲထီၣ်သးက့န့ၣ် ဒုးကျိာ်ဒုးကျိာ်တဘျီ အနီၢ်ကီၢ်န့ၣ် တမ့ၢ်နီၢ်ဆါတနွံညါဘၣ် လၢအပူၤကွံာ်န့ၣ် ပတဲထီၣ်သးတဘျုးဘျီလံနီၤ, ကဘီသ့ၣ်တဖၣ်လဲၤဝဲဒၣ်, လဲၤဝဲဒၣ်န့ၣ် တမ့ၢ်လဲၤဝဲဒၣ်ယိယိဘၣ်နီၤ, မ့ၢ်တဲန့ၣ် တၢ်မၤစၢၤဒီးကပာ်ဃုာ်က့ လီၤဆီဒၣ်တၢ်လၢတနံၤညါအံၤ တၢ်ကစီၣ်ပာ်ဖျါဝဲဒၣ်လၢ GSF ကဘီန့ၣ် ပှၤအဂၤ 50, ပှၤအဂၤ 50 အိၣ်လၢကဘီပူၤ, မၤလီၤကကဲဝဲပှၤမၤတၢ်ဖိနီၤ, ပှၤမၤတၢ်ဖိန့ၣ် ဟဲဝဲဒၣ်ဟီၣ်ကဝီၤလၢအလီၤဆီလိာ်အသး, ဒီးဘၣ်မနုၤဃိလၢသးပတဲမ့ၢ်ကီးန့ၣ်မ့ၢ်နီၤ အဝဲဒၣ်ကီၢ်44 ဘ့ၣ်ညါ ပာ်ဖှိၣ်သးအဃိန့ၣ် ပှၤမၤတၢ်ဖိန့ၣ် ကဟဲဝဲဒၣ်လၢထံကီၢ်လၢအလီၤဆီလိာ်သး, ဒီးလၢကဘီပူၤန့ၣ် အိၣ်ဝဲဒၣ်ဒီးပှၤလၢ ပတဲလဲၣ် ပှၤလၢအဟူးဂဲၤဝဲဒၣ်ဘၣ်ဃးလၢ မူခိၣ်ကလံၤသီၣ်ဂီၤ ဘျီဒီး lawyer ပှၤမၤတၢ်ဖိ ကသံၣ်သရၣ် ကပာ်တဘျုးမံၤလီၤမ့ၢ်နီၤ, ကပာ်ဝဲဒၣ်ပှၤတဘျုးဖုတဘျုးကလုာ် ဒီးအဝဲသ့ၣ်လဲၤတၢ်န့ၣ်နီၤ ဘၣ်တၢ် attack အီၤလၢ drone ခံဘ့ၣ်သၢဘ့ၣ် ဖဲဖဲန့ၣ်န့ၣ် ဒီးအဝဲသ့ၣ်တဲဖျါဝဲဒၣ်, ဒီးတမ့ၢ်လၢ attack အံၤလီၤန့ၣ် ဆဲးလဲၤသ့လၢၤဘၣ် နဘၣ်ပျံၤဘၣ်ဖုးလီၤမ့ၢ်နီၤ, ဒီးလၢအဝဲတၢ်ကဲထီၣ်သးဒုးကျိာ်ဒုးကျိာ်ဒ်အံၤအဖီခိၣ်န့ၣ် တဲဝဲဒၣ် လီၤဆီဒၣ်တနံၤညါအံၤန့ၣ် အဝဲကဘီန့ၣ်လဲၤခီဝဲဒၣ် အီကါဒီးအဝဲဒၣ်ဘူးဝဲဒၣ်ဆူ Greece အကီၢ်န့ၣ် 56 ကံလိ, ဖဲအလဲၤတၢ်ဖၢမုၢ်လၢအဝဲသ့ၣ်ဘၣ်တၢ် attack အီၤလၢ drone န့ၣ်လီၤ. ဒီးလၢတၢ်ကဲထီၣ်သးဒုးကျိာ်ဒုးကျိာ်ဒ်အံၤအဖီခိၣ်န့ၣ် Spain ဒီး Italy န့ၣ် တဲဝဲဒၣ်ဒ်လဲၣ်, Spain ဒီး Italy န့ၣ် တဲဝဲဒၣ်ပျဲလီၤဝဲဒၣ်အကဘီ အဝဲသ့ၣ်အကဘီသုးနီၤ တမ့ၢ်ကဘီယိယိဘၣ်နီၤ, frigate ကဘီသုးတဂၤတဘ့ၣ်မ့ၢ်နီၤ, Spain ဟဲတဘ့ၣ်, Italy ဟဲတဘ့ၣ်, ဟဲမၤမနုၤလီၤ, ဟဲဝဲဒၣ်ဒ်သိးလၢကဟဲကးဝဲဒၣ် GSF ကဘီသ့ၣ်တဖၣ်လၢကဟဲဝဲဒၣ်တၢ်မၤစၢၤန့ၣ်လီၤ. ဒီးဟဲဝဲဒၣ် နီၢ်ကီၢ်န့ၣ် ပညိၣ်ဝဲဒၣ်ဆူကလဲၤ Gaza န့ၣ် လဲၤတန့ၢ်ဘၣ်မနုၤလဲၣ် Gaza ဟီၣ်ကဝီၤသ့ၣ်တဖၣ်န့ၣ် ဘၣ်တၢ် block တ့ၢ်အီၤလၢ ထံမ့ၢ်ဂ့ၤ ခိမ့ၢ်ဂ့ၤ ကလံၤမ့ၢ်ဂ့ၤန့ၣ် ဘၣ်တၢ် block တ့ၢ်အီၤလၢ IDF သုးန့ၣ်လီၤ. ဒီးဘၣ်တၢ်ကွၢ်စူၣ်အီၤလီၤ တမ့ၢ်ဟဲတဘျီလီၤ. အဃိသတးန့ၣ်ဒီး အံၣ်စရ့လးန့ၣ် တဲဝဲဒၣ်တဲာ်တဲာ်လီၤ. တဟဲတန့ၢ်ဘၣ် နကဂုာ်ကျဲးစၢးဟဲဖဲလဲၣ်ဖဲလဲၣ်န့ၣ် နဟဲခီဃီၤဝဲဒၣ်တန့ၢ်ဘၣ်. ဒီးတဘျီလၢကဘီသ့ၣ်တဖၣ်န့ၣ် လဲၤဝဲဒၣ်နီၤ ဖဲအကွၢ်ကၠိလီၤအသးဒီး ပှၤ Gaza ဖိသ့ၣ်တဖၣ်န့ၣ် မ့ၢ်ထံၣ်အဝဲသ့ၣ်န့ၣ် အသးခု ဝံထီၣ်ဝံဝါဝဲဒၣ်အနီၢ်တယၢ်ဒီး ကိးပသူသးဝံၣ်တၢ်မ့ၢ်နီၤ ထံၣ်ဝဲဒၣ်လၢပှၤကဟဲမၤစၢၤအီၤ ဘၣ်ဆၣ်သနာ်က့ တဘျီလၢ်လၢ်လၢကဘီမ့ၢ်ဟဲန့ၣ် drone သ့ၣ်တဖၣ်န့ၣ် လဲၤမၤတံာ်တာ်လဲၤ attack အီၤလီၤ တမ့ၢ်တၢ်လၢအညီဘၣ်. နီၤ အဃိသတးန့ၣ်ဒီး အဝဲကဲထီၣ်ဝဲဒၣ် ပြဿနာ ဖးဒိၣ်ညါသမူသကိးသ့ၣ် နက့ၤကွၢ်တကပၤဒ်သိးပတဲမုၢ်ကအုန့ၣ်နီၤ က့ၤကွၢ်တၢ်ကရၢကရိတဲထီၣ်သး တ့ထီၣ်သးဒီးမၤတၢ်န့ၣ် ကမၣ် တကမၣ်ဘၣ်. ဘၣ်ဆၣ်သနာ်က့ မ့မ့ၢ်လီၤလီၤဆီဆီလၢ အံၣ်စရ့လးအဂီၢ်န့ၣ် မ့ၢ်တၢ်လၢအကမၣ်န့ၣ်လီၤ. အံၣ်စရ့လးတပျဲမတၤလၢတၢ်ချၢမးဟဲမၤစၢၤဘၣ်. အဝဲအံၤတခါ ဒီးဖဲန့ၣ် အံၣ်စရ့လးတဲဝဲဒၣ်ကဲအံၤ နမ့ၢ်မိၣ်သးမၤစၢၤယဲဒၣ်တဘၢၣ်ဘၢၣ်န့ၣ် ဝဲဒၣ် လဲၤမး လဲၤလၢအံၣ်စရ့လးအ port န့ၣ် လဲၤလၢအံၣ်စရ့လးအကဘီသန့န့ၣ် နလဲၤပာ်လီၤ တၢ်ကဆဲးကွၢ်အမူနီၢ်နီၢ် မ့ၢ်မတၤဒုး မ့ၢ်မတၤမ့ၢ်အိၣ်လဲၣ်နီၤ တၢ်ကဆဲးကွၢ်စဲးကွၢ်အမူမူနီၢ်နီၢ်ဒီး ပကဟံးက့ၤမူဒါလၢပကလဲၤဆှၢန့ၢ်နၤလၢ Gaza ပူၤ မ့ၢ်ဧါ ပတဲလံတၢ်လီၢ်ဖဲဟီၣ်ကဝီၤဖဲဟဲတန့ၢ်ဘၣ်. သနာ်က့တဲဝဲဒၣ်ကဲအံၤ ကဘီလၢအလဲၤတၢ်သ့ၣ်တဖၣ်န့ၣ် အဝဲလဲၤဝဲဒၣ်လၢ international fly zone လီၤမ့ၢ်နီၤ international zone လီၤ လၢခီပီၣ်လဲၣ်သ့ၣ်တဖၣ်န့ၣ် တမ့ၢ်လၢအလဲၤဝဲဒၣ်လၢအံၣ်စရ့လးအဟီၣ်ကဝီၤတမ့ၢ်ဘၣ်. အဝဲလဲၤဝဲဒၣ်တၢ်လီၢ် ပမ့ၢ်တဲလၢ international zone ဃီန့ၣ်န့ၣ် ပှၤလဲၤသ့ကိးဂၤဒဲးန့ၣ်မ့ၢ်နီၤ. ဒီးသနာ်က့အံၣ်စရ့လးဒုးတဲဝဲဒၣ်နလဲၤတန့ၢ်ဘၣ် နဃၣ်ခိၣ်နကလဲၤဝဲဒၣ်ဆူ Gaza နကလဲၤဆှၢတၢ်မၤစၢၤတသ့ဘၣ်. ဒီးတၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်လီၤ GSF န့ၣ် တလဲၤလၢ Gaza လၢခိကျဲ ပာ်ဘၣ်လီၤ တလဲၤလၢ Egypt ပာ်ဘၣ်လီၤ ဘၣ်မနုၤအဃိလဲၣ်န့ၣ် ဒ်သိးပသ့ၣ်ညါတၢ်လီၤ လၢအံၣ်စရ့လးအ gate မ့ၢ်ဂ့ၤ လၢ Egypt အ gate မ့ၢ်ဂ့ၤ အဝဲသ့ၣ်ဘၣ်တၢ်ပံးအီၤ ဘၣ်တၢ်မၤဃံးအီၤ very limit လၢတၢ်မၤစၢၤသ့ၣ်တဖၣ်ကလဲၤဝဲနုာ် တုၤဂ့ၤတတုၤဂ့ၤ ဒီးလၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် ခိကျဲန့ၣ်မ့ၢ်တၢ်လၢအကီဒိၣ်မး ဒီးတၢၤလီၤလၢကဘီယူၤဒ်သိးလၢအပူၤကွံာ်ဒီး အသူတအိၣ်အသၣ်တအိၣ်က့ဘၣ် တၢ်အီၣ်တနီၤနီၤနာ်က့ဒ်သိးပတဲန့ၣ် လီၤတဲာ်တုၤဒီးဟးဂီၤလၢ တနီၤလီၤတဲာ်က့ၤလၢပီၣ်လဲၣ်ပူၤခီလီၤလီၤ ဒီးတနီၤနီၤလီၤတဲာ်ဘၣ်သံဝဲဒၣ်ကမျၢၢ်ဖိအိၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် GSF န့ၣ် ကသူအီၤဝဲဒၣ်လၢချံကျဲခီပၤ ဒီးတ့ထီၣ်ဝဲဒၣ်တၢ်ကရၢကရိလၢပကိးဒၣ် GSF ဒီးကဟူးဂဲၤဝဲဒၣ်ကလဲၤဝဲဒၣ်ဆူပီၣ်လဲၣ်တခီပၤန့ၣ်လီၤ. ဘၣ်ဆၣ်သနာ်က့ဒီး လဲၤပှဲၤဘျီပှဲၤဘျီလၢန့ၣ် ဘၣ်ဒၣ် attack အီၤလၢ အံၣ်စရ့လး drone လၢအပူၤကွံာ်တဘျုးဘျီညါ ဘၣ်ဆၣ်လီၤဆီဒၣ်တၢ်တဘျီညါအံၤဟီဒ်န့ၣ် မ့ၢ်အံၣ်စရ့လးဧါ တမ့ၢ်အံၣ်စရ့လးဧါဒ်န့ၣ် တၢ်အုၣ်ကီၤသးတအိၣ်လီၤတံၢ်လီၤဆဲးဘၣ်. ဘၣ်ဆၣ်သနာ်က့န့ၣ် GSF တဲဝဲဒၣ်လၢပှၤဂၤတအိၣ်ဘၣ် ကဘၣ်မ့ၢ်အံၣ်စရ့လးန့ၣ်လီၤ. အဃိသတးန့ၣ်ဒီး မ့ၢ်တဲလၢ တၢ်ကရၢကရိအချံ တၢ်ကရၢကရိအကါလဲၤန့ၣ် ထါဘၣ်ဒီး ခဲခဲန့ၣ် အဝဲလဲၤပိာ်ထွဲထီၣ်ခံလၢ Italy ဒီး Spain သုးကဘီထံလဲၤဘၣ်လဲၤကးဝဲဒၣ် ကဘီလၢအလဲၤတဖၣ်အံၤန့ၣ်လီၤ. မ့မ့ၢ်ဒ်န့ၣ်ဒီး ကဘီတရံးအံၤလဲၤဝဲကတုၤဧါ ဖဲလၢပာ်ဝဲဒၣ်ဒီး Spain ကဘီ ပာ်ဝဲဒၣ်ဒီး Italy ကဘီ ကလဲၤဘၣ်ဝဲ British စ့ၢ်ကီး the same ဒီးတလီၤဆီဘၣ်နီၤ အဝဲဒၣ်အံၣ်စရ့လးအ drone န့ၣ် ဟဲလီၤ ဟဲမၤတံာ်တာ်လီၤ ဟဲတၢၤလီၤ တၢၤလီၤမ့ၢ်ပှီၢ်တၢၤလီၤမတၤသ့ၣ်ဘၣ် နာ်က့တၢ်ကစီၣ်ပာ်ဖျါဒၣ်လၢ ဖျါသးဒ်သိးလၢမၤ ဆဲးဆီးဝဲဒၣ်ကဘီသ့ၣ်တဖၣ်န့ၣ်လီၤ တၢၤလီၤတၢ်တမံၤမံၤလၢအကပိာ်ကပၤမ့ၢ်နီၤ မ့မ့ၢ်မ့ၢ်ပိၢ်ဒီးကဘၣ်ပိၢ်ဒီးကသံလီၤ သနာ်က့မ့မ့ၢ်လၢပှၤသံပှၤဘၣ်ဒိအီၤဒီးတတဲဝဲဒၣ် လီၤတံၢ်လီၤဆဲးနီတမံၤဘၣ် အဃိသတး ဘၣ်ဆၣ်သနာ်က့တၢ်လၢပသ့ၣ်ညါတခါန့ၣ် အဝဲတၢ်အိၣ်သး ဒီးပမ့ၢ်က့ၤကွၢ်ကဒါအံၤန့ၣ်နီၤ ကဘီလၢအလဲၤ တၢ်ကရၢကရိလၢအလဲၤန့ၣ် တဲဝဲဒၣ်လၢ humanitarian လဲၤလၢကမၤစၢၤဝဲဒၣ်ပှၤဟီၣ်ခိၣ်ဖိ civilian ပှၤကမျၢၢ်ဖိ သနာ်က့န့ၣ် လၢကဘီအပူၤန့ၣ် တဲဝဲဒၣ်ပာ်ဝဲဒၣ်ဒီး တၢ်မၤစၢၤကသံၣ်ကသီကသံၣ်သရၣ်မနုၤ ဒါကယၢၤ ပာ်စ့ၢ်ကီးဝဲဒၣ်ဒီး lawyer ပာ်စ့ၢ်ကီးဝဲဒၣ်ဒီးပှၤမၤထံရူၢ်ကီၢ်သဲး စံးတၢ်န့ၣ် အလဲၤလံဘျီဒ်န့ၣ် ကဘၣ်န့ၢ်စ့ၢ်ကီးဒီးတၢ်ဂ့ၢ်တၢ်ကျိၤလၢအလီၤတံၢ်လီၤဆဲးလၢ Gaza အပူၤ လဲၤပှၤပာ်တဘျုးကလုာ်ဒ်သိးပတဲန့ၣ်မ့ၢ်နီၤ အဃိသတးလၢတၢ်ဂ့ၢ်ကဲန့ၣ်အဃိန့ၣ် အံၣ်စရ့လးတပျဲဘၣ် ဒီးလံဒူၣ်န့ၣ် တဟ့ၣ်ဆူၣ်ဘၣ် တဟ့ၣ်ဆူၣ်ဘၣ်ဒီးကလဲၤတကလဲၤလီၤ. သနာ်က့န့ၣ် လၢလဲၤဒီးတၢ်ဒီသဒၢအဂီၢ်န့ၣ် ကဘီအပူၤန့ၣ် ပာ်ဝဲဒၣ်ဒီး Italy အပှၤထံဖိကီၢ်ဖိ, ကဘီအပူၤန့ၣ် ပာ်ဝဲဒၣ်ဒီး Malaysia, ကဘီအပူၤန့ၣ် ပာ်ဝဲဒၣ်ဒီး Spain ပှၤထံဖိကီၢ်ဖိ, ဖဲလၢ Italy ဒီး Spain အကဘီခံဘ့ၣ်န့ၣ် သုးလဲၤကးဝဲဒၣ်ကဘီထံ GSF ကဘီတၢ်ကရၢကရိကဘီသ့ၣ်တဖၣ်န့ၣ် လဲၤဖၢမုၢ်န့ၣ် တဲဝဲဒၣ်လၢခီဖျိသးလၢပာ်ဝဲဒၣ်ဒီးယ ထံဖိကီၢ်ဖိ, ပာ်ဝဲဒၣ်ဒီးယပှၤကမျၢၢ်ဖိ, ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်ဝဲဒၣ်ဒီးယထံဖိကီၢ်ဖိန့ၣ် ယကဘၣ်ဒီသဒၢဝဲဒၣ်, ယအိၣ်ဝဲဒၣ်ဒီးတၢ်ခွဲးတၢ်ယာ်, ယအိၣ်ဝဲဒၣ်ဒီးယစက့လၢယကဒီသဒၢဝဲဒၣ် ယပှၤကလုာ်သ့စ့ၢ်ကီးန့ၣ်လီၤ. ယထံဖိကီၢ်ဖိသ့စ့ၢ်ကီးန့ၣ်လီၤ. အဃိန့ၣ် ပှၤအိၣ်လၢတၢ်ဘၢၣ်စၢၤဝဲ ခိၣ်သၣ်ဃံဆါန့ၣ်မတၤဂၤလဲၣ် အမဲရကၤနီၤ. ဘၣ်မနုၤဃိလဲၣ် က့ၤကွၢ်ကဒါက့ၤသမူသကိးသ့ၣ် Italy ဒီး Spain န့ၣ် Euro နီၤ, မၤတကးဘၣ် NATO ဘၣ်. အဃိသတးန့ၣ် လ့အံၤယၤဒီးသိၣ်မှံၤ, လ့အံၤယၤဒီးသိၣ်ခိၣ်ဆၢၣ်လၢအဝဲဒၣ် Netanyahu သိၣ်လဲလဲ အဃိန့ၣ် အဝဲဒၣ်အမဲရကၤအိၣ်တၢ်လီၢ်ခံ အတၢ်လီၢ်ခံဝဲလဲၣ် တၢ်ဘၢၣ်စၢၤတဘျီတခီၣ်န့ၣ် ခိၣ်သၣ်ဃံဆါကစီဒီ လၢတၢ်ဂ့ၢ်ဒ်န့ၣ်အဖီခိၣ်န့ၣ် က့ၤကွၢ်က့ၤန့ၣ် တမ့ၢ်ထဲ humanitarian လိၤလိၤလၢၤဘၣ်. အဝဲအံၤထံကီၢ်တဘ့ၣ်ဒီးတဘ့ၣ် လၢထံရူၢ်ကီၢ်သဲးနာ်က့န့ၣ် စးထီၣ်ဘၣ်ဂံာ်ဂူာ်ဝဲဒၣ်လၢ အမဲရကၤသိၣ်တကိးသိၣ်, သိၣ်မှံၤတကိး အမဲရကၤသိၣ်မှံၤဒီးအမဲရကၤသိၣ်မှံၤန့ၣ် စးထီၣ်ဘၣ်ထံးလိာ်အသးဒ်န့ၣ်လီၤ. နတဲသ့ကလဲၣ်, Spain ကဘီ, သုးကဘီနီၤ, Italy သုးကဘီနီၤ, လဲၤတဂ့ၤဒီးလဲၤလီၤ, လဲၤတဂ့ၤဒီးလဲၤလီၤ. နၤလဲၤလဲၤယၤလဲၤလဲၤ မ့ၢ်ခးဘၣ်တထံၣ်မး အဝဲန့ၣ်န့ၣ် နခးတထံၣ်ဂ့ၤ နခးခံထံၣ်ဂ့ၤ နခးတစဲးဂ့ၤန့ၣ် အကဲတၢ်ခးလီၤ. အဝဲန့ၣ်န့ၣ် ကဘၣ်ထံးဝဲဒၣ် direct လိၤလိၤလီၤ. ဒီးခံမံၤတမံၤန့ၣ် က့ၤကွၢ်ဒၣ်အံၤဒီးထံရူၢ်ကီၢ်သဲးလၢ တၢ်ဟူးတၢ်ဂဲၤလၢကိးဘျီကိးဘျီ NATO, NATO, Euro နီၤ, ဒ်သိးပတဲန့ၣ် ကမၤတၢ်မၤဒ်အံၤသ့ၣ်တဖၣ်န့ၣ် လၢညါန့ၣ် တမၤနီတဘျီဘၣ်. အမဲရကၤမ့ၢ်တဲ no န့ၣ် အဝဲသ့ၣ်တမၤဘၣ်နီၤ. အမဲရကၤတဲ no န့ၣ် တလဲၤဘၣ်, မၤတသ့ဘၣ်န့ၣ် တမၤဘၣ်. သနာ်က့န့ၣ် နက့ၤကွၢ်ဒီးခဲခဲန့ၣ် သမူသကိးသ့ၣ်, အမဲရကၤတဲ no နာ်က့န့ၣ် လဲၤလီၤ. စံးတၢ်န့ၣ် ဒ်သိးပတဲန့ၣ်မ့ၢ်နီၤ တခဲဝဲဒၣ်အမဲရကၤလၢၤဘၣ်ခဲခဲန့ၣ် ပက့ၤကွၢ်အဘူးကတၢၢ် UNG တၢ်အိၣ်ဖှိၣ်မၤကဒ်သိးပတဲန့ၣ်မ့ၢ်နီၤ, အဝဲ တဲလီၤဝဲဒၣ်လံ တၢ်ဟူးတၢ်ဂဲၤ, တၢ်ကတိၤဒီးသီက့ၤ ခဲတၢ်ဟူးတၢ်ဂဲၤန့ၣ် ပထံၣ်ထွဲစ့ၢ်ကီးမ့ၢ်နီၤ, ပထံၣ်ထွဲစ့ၢ်ကီး ဘၣ်မနုၤဃိလဲၣ် တၢ်အံၣ်စရ့လးန့ၣ် ကဲဝဲဒၣ်အမဲရကၤအသိၣ်မှံၤလီၤ. အဃိန့ၣ် နဲနာ်က့ Spain ဒီး Italy န့ၣ် နကဲအမဲရကၤသိၣ်မှံၤလီၤနီၤ, နတကြၢးလဲၤဧါ, နတကြၢးဘၣ်ဆိကမိၣ်ဒ် နဘၣ်တဲသကိးဝဲဒၣ်ဒ်ဒီး Donald Trump ဒ်သိးမ့ၢ်ဧါ ယကြၢးလဲၤဧါ တကြၢးလဲၤဧါ မ့ၢ်ယဘၣ်လဲၤဧါ ယတဘၣ်လဲၤဘၣ်. သနာ်က့န့ၣ် ခဲခဲအံၤန့ၣ် ဖျါဝဲဒၣ်ရှဲရှဲလီၤ ကနၣ်တၢ်နီတမံၤလၢၤဘၣ်. ယကနၣ်နၤတသ့လၢၤဘၣ် လၢကဘီပူၤန့ၣ် ပာ်ဝဲဒၣ်ဒီး ယထံဖိကီၢ်ဖိပာ်ဝဲဒၣ် ယကမျၢၢ်ဖိပာ်ဒီး ယ lawyer ပာ်ဒီး ယ doctor အဃိန့ၣ် ယဘၣ်ဒီသဒၢဒၣ်ထံဖိကီၢ်ဖိလီၤ. အဝဲအံၤလၢ ပြဿနာ ဖးဒိၣ်တခါစ့ၢ်ကီးလၢ တမ့ၢ်ထဲ humanitarian တၢ်ဖံးတၢ်မၤလၢၤဘၣ် လၢထံရူၢ်ကီၢ်သဲးနာ်က့န့ၣ် စးထီၣ်ဘၣ်ဂံာ်ဂူာ်ဝဲဒၣ်န့ၣ်လီၤ. အံၣ်စရ့လးနာ်က့န့ၣ် ဆၢထၢၣ်ဝဲဒၣ်တဲာ်တဲာ်လီၤ. ယကဒီသဒၢဝဲဒၣ်ခဲလၢာ်လီၤ. အဝဲယတၢ်သိၣ်တၢ်သီလီၤ. အဝဲ ယတၢ်ဆၢတလီၢ်လၢယပာ်လီၤလီၤ ခီတဂ့ၤ, ဟဲတဂ့ၤ, don't cross the red line. အဃိဒီးကဘီသ့ၣ်တဖၣ်လဲၤတၢ်နာ်က့န့ၣ် ကဘၣ်လဲၤခီဘၣ်ဝဲဒၣ် တၢ်ဆူၣ်မဲလၢအဂီၢ်န့ၣ် ဖးနးညါလၢကလိၣ်ကတုၤဃီၤဝဲဒၣ်လဲၣ်န့ၣ် ဒီးတတုၤကြီကြီဘၣ် မ့ၢ်တုၤတဘ့ၣ်ဘ့ၣ်နာ်က့န့ၣ် အံၣ်စရ့လးဖီၣ်, အံၣ်စရ့လးဖီၣ်ပှၤမၤတၢ်ဖိ အံၣ်စရ့လးလၢအပူၤကွံာ်သုသ့ၣ်ညါလီၤ သုနၢ်ဟူလီၤနီၤ, ကၠိကၠိဘၣ်လဲၤယွံထီၣ်ဂ့ၤလံ ကၠိကၠိဘၣ်လဲၤကိးက့ၤအပှၤမၤတၢ်ဖိလံ ဘၣ်ထီၣ်ရူးထီၣ်တ့လံ ဘၣ်ထီၣ်ခိးလံလၢအပူၤကွံာ် အအံၤနာ်က့န့ၣ် လၢဒိၣ်န့ၣ်လဲၤတလဲၤလီၤ. အဃိလၢအဝဲသ့ၣ်န့ၣ် ပညိၣ်ဝဲဒၣ်ဒီးကွၢ်ဝဲဒၣ်လၢ Gaza ဘၣ်မနုၤဃိလဲၣ် အတၢ်ကရၢကရိတ့ထီၣ်န့ၣ်လၢ Gaza ဖိ humanitarian တၢ်လိၣ်တၢ်လဲၤ aid နီၤ တၢ်မၤစၢၤသ့ၣ်တဖၣ်န့ၣ်အဂီၢ်, ဒီးလဲၤကွၢ်စူၣ်ကွၢ်လဲၤစ့ၢ်ကီးဝဲဒၣ်တၢ်ဒုးတၢ်ယၤတၢ်အိၣ်သးလၢ အံၣ်စရ့လးဒီး Hamas ကဲန့ၣ်လီၤ. အန့ၣ်တခါနီၤ, အဃိန့ၣ်သုကနၣ်ဒီးသုဆိကမိၣ်ဒ်လဲၣ်နီၤ, အဝဲအံၤပတီၢ်ထီထီၣ်ဝဲဒၣ်လံ, တမ့ၢ်ဝဲဒၣ်ထဲတၢ်ကရၢကရိလဲၤယိယိလၢၤဘၣ်, တၢ်ကရၢကရိနာ်က့န့ၣ် ပိာ်ထွဲထီၣ်သးခံလၢ အဝဲဒၣ် NATO member နီၤ Euro သ့ၣ်တဖၣ်န့ၣ် အသုးကဘီထံကးအီၤန့ၣ်လီၤ. မ့ၢ်တဲလၢသုးတကီးသုးခးတဖၣ်လၢပတီၢ်ကထီထီၣ်ဖးဒိၣ်, အဃိန့ၣ် တလၢရ့ၣ်မ့ၢ်နီၤ drone လဲၤဘၣ်ဝဲဒၣ် imagine နီၤ တထံၣ်တမုၢ် drone မ့ၢ်လဲၤဘၣ်ဝဲဒၣ် Italy အကဘီထံကပၤတဘ့ၣ်တထံၣ်မ့ၢ် ခံထံၣ်မ့ၢ် Italy မ့ၢ်လဲၤဘၣ်ဝဲဒၣ် Spain ကဘီထံကပၤထံခံထံၣ်မ့ၢ် ကဘၣ်ရှဲဒီး ပြဿနာ လဲၤဖးထီ, ရှဲမ့ၢ်တန့ၢ်ဘၣ်န့ၣ် တခူၣ်လိာ်သးအါန့ၢ်အလီၢ်ဒံး. အဃိန့ၣ် ခဲခဲဒ်အမဲရကၤဒီးကဘၣ်ပာ်သူၣ်ပာ်သးအဝဲဒၣ်ကဲလၢ အသိၣ်မှံၤခံဂၤ အဘၢၣ်စၢၤဒီးအဝဲလီၤဖးသရၣ်ဒီးကဘၣ် ကွၢ်ထံဆိကမိၣ်ဒီးကဘၣ်မၤဝဲဒၣ်ဖးနးစ့ၢ်ကီးမ့ၢ်နီၤ. ဘၣ်မနုၤလဲၣ် တၢ်နၢ်တီၢ်လဲလဲ တမ့ၢ်လၢနၢ်ဟူနီတဂၤ ခံကပၤလၢာ်န့ၣ်မ့ၢ်နီၤ. သနာ်က့ဒ်လဲၣ်ဒ်လဲၣ်ဒီး အမဲရကၤဒီး အါတက့ၢ်လၢ အိၣ်ဃူဝဲဒၣ်ဒီးအံၣ်စရ့လးန့ၣ် အါန့ၢ်ဝဲဒၣ်အိၣ်ဃူဝဲဒၣ်သိၣ်မှံၤလၢ Europe တခီပၤန့ၣ်လီၤ. ဒီးပကလဲၤဝဲဒၣ်ဆူမဲာ်ညါတခါ ယကတဲတၢ်ဂ့ၢ်ပိာ်ထွဲလၢတနံၤညါအံၤ တၢ်ကစီၣ်လၢ Gaza တၢ်ဒုးန့ၣ် ဆဲးဒုးသးဒ်လီၤနီၤ တဝံၤတဘၣ်. ဘၣ်မနုၤဃိလဲၣ် Gaza City န့ၣ် မ့ၢ်ဝဲဒၣ်တၢ်လီၢ်တတီၤလၢအံၣ်စရ့လးတဲဝဲဒၣ် လၢတၢ်လီၢ်လၢ တၢ်လီၢ်လၢ the last မ့ၢ် တၢ်လီၢ်လၢအလီၢ်ခံကတၢၢ်တတီၤလၢမ့ၢ်ဝဲဒၣ် Hamas အိၣ်ခူသူၣ်ပာ်ဖှိၣ်ဒၣ်ဒီးကူၣ်ဒၣ်လဲာ်ဒၣ်န့ၣ်လီၤ. အဃိန့ၣ် ပကဘၣ်မၤလီၤ ထံဖိကီၢ်ဖိစးထီၣ်ဟးထီၣ်စံၣ်ဒ်သိးပတဲန့ၣ်မ့ၢ်နီၤ စံၣ်ဝဲဒၣ်လၢအကလီၢ်တဖၣ်ကလီၢ်လံဒီးစံၣ်တလၢာ်လၢၤဘၣ် အိၣ်ဒံး လၢကတၢ်ဒုးအီၤဒုးဆဲးလဲၤသးတပယူာ်ဃီ ဒီးသံကိးမုၢ်နံၤဘၣ်ဒိကိးမုၢ်နံၤန့ၣ်လီၤ. ဒီး 64,000 ပူထီၣ်ဘၣ်လၢ 65,000 လံနီၤ လၢတၢ်သံဘၣ်ဃးဝဲဒၣ်လၢ Gaza တၢ်ဒုးတခါအံၤမ့ၢ်နီၤ. ဒီးဖဲတနံၤညါအံၤန့ၣ် တဲဝဲဒၣ် Houthis န့ၣ် ခးကဒီးဝဲဒၣ် အံၣ်စရ့လးလၢ drone ခံဘ့ၣ် လဲၤလီၤတဲာ်ဝဲဒၣ်လၢ ဝ့ၢ်အ့လးနီၤ ဝ့ၢ်အ့လးလၢအံၣ်စရ့လးအကီၢ် တဲဝဲဒၣ်လၢ တၢ်ကဲထီၣ်သးဝံၤအလီၢ်ခံဒီး Houthis မ့ၢ်နီၤ Houthis ဟဲတဲဝဲတဘျီဃီလီၤ တဲဝဲဒၣ် မ့ၢ်ဝဲဒၣ်ပ drone န့ၣ်လီၤ. အခါဒုးတလံၣ်အီၣ်တၢ်ဘၣ်နီၤ drone တဲ drone လီၤ. ဒီး drone ခံဘ့ၣ်န့ၣ် တဲဝဲဒၣ်လဲၤလီၤတဲာ်ဝဲဒၣ်ဆူအံၣ်စရ့လး ဝ့ၢ်အါလးန့ၣ်လီၤ, အ့လးန့ၣ်လီၤ. ဒီးဖဲဖဲန့ၣ်န့ၣ် အဝဲ ပတဲလဲၣ် အံၣ်စရ့လးတဲဝဲဒၣ်လၢ drone န့ၣ် ဟဲဒၣ်ထဲတဘ့ၣ်လီၤ, တမ့ၢ်ခံဘ့ၣ်ဘၣ်. မ့မ့ၢ်လၢ Houthi န့ၣ် တဲဝဲဒၣ်ခံဘ့ၣ်, ဒီးတၢ်ခံဘ့ၣ်လၢာ်န့ၣ် တဲဝဲဒၣ်အံၣ်စရ့လးအ defense နီၤ, ပမ့ၢ်တဲ defense န့ၣ် အကျိခးပိၢ်ဖးတၢ်န့ၣ်မ့ၢ်နီၤ, တဲဝဲဒၣ်ဖီၣ်ဝဲဒၣ်တန့ၢ်ဘၣ်အဃိန့ၣ် လီၤတဲာ်ဘၣ်ဝဲဒၣ်လၢ ထံဖိကီၢ်ဖိကမျၢၢ်အကျါန့ၣ်လီၤ. အဝဲအံၤလၢတၢ်မၤစ့ၢ်ကီးအသး ဒုးကျိာ်ဒုးကျိာ်လၢပထံၣ်ဝဲဒၣ်နီၤ ဒီးအံၣ်စရ့လးလဲၤယါတပျၢ်ပျၢ် အဝဲဟဲက့ၤခးအံၣ်စရ့လးတပျၢ်ပျၢ် လီၤခးလိာ်သးက့တပယူာ်ဃီ က့ၤစးထီၣ်ကဒီးဝဲဒၣ်န့ၣ်လီၤ. အဝဲအံၤတခါလၢ ပြဿနာ ဒီးတဝံၤဒီးတတဲာ်ဒံးဘၣ် သမူသကိးသ့ၣ်, အဝဲအံၤတခါလၢပတဲဘၣ်န့ၣ်လီၤသးတၢ်ဂ့ၢ်တၢ်ကျိၤလၢအံၣ်စရ့လး ဒီး Gaza န့ၣ်လီၤ. ဒီးမၤလဲၤမၤက့ၤတၢ်ကစီၣ်ဃုထီၣ်သါလီၤစ့ၢ်ကီးဝဲဒၣ်တခါလၢ တဲဝဲဒၣ်ဒ်အံၤ Syria ဒီးအံၣ်စရ့လးန့ၣ် တဲဝဲဒၣ်ကမၤဝဲဒၣ် ceasefire န့ၣ်လီၤ. တၢ်တခါအံၤတၢ်ဂ့ၢ်ဖးဒိၣ်ညါ သမူသကိးသ့ၣ် တမ့ၢ်တၢ်ဂ့ၢ်ဆံးဆံးဘၣ်, ဒီးတမ့ၢ်တၢ်ဂ့ၢ်လၢနကနၢ်ဟူဘၣ်ကြီကြီလၢ in history စ့ၢ်ကီးဘၣ်, very interesting. ပှၤလၢမ့ၢ်ဘၣ်သးကနၣ်ထံၣ်လိာ်သးလၢခဲကအု တၢ်ကစီၣ်အသီတဘိ ပကတဲဝဲဒၣ်ဘၣ်ဃးလၢ Syria ဒီးအံၣ်စရ့လး ကမၤဝဲဒၣ် ceasefire လီၤ. မတၤတဂၤအိၣ်လၢ behind လဲၣ်, မတၤတဂၤလၢအဲၣ်ဒိးဝဲဒၣ်လၢပှၤခံဂၤဘၣ်ဖီၣ်လိာ်စုလဲၣ်, ဖီၣ်လိာ်စုကန့ၢ်ယၤအဃိန့ၣ် ပှၤလၢဘၣ်သးကနၣ်ထံၣ်လိာ်သးနီၤ တၢ်ကစီၣ်ခံဘိတဘိ တၢ်ဘျုး.